ပှၢ်အဝဲတဂၤန့ၣ် ပှၤတဂၤန့ၣ် အၢ ဘၣ်ဒီးကတ့အီၤဒၢး ယဒၢးယၤ ဒၢးဖိညါ ဒုးထီၣ်ခိၣ်လၢကဟံးလၢ်န့ၣ် အတၢ်စှီၤန့ၣ် လဲၤစုၣ်လီၤလၢထံကျါန့ၣ် လဲၤစုၣ်လီၤဆွံဖဲန့ၣ် ဝဲကလဲၤကွၢ်ဒီးဝဲနီၤ တချုးလဲၤ ပိာ်မုၣ်ပှၢ်ဂၤလဲၤလီၤဒၢးထံလၢမဲာ်ညါ လဲၤလီၤပိာ် ပိာ်မုၣ်ပှၢ်ဂၤန့ၣ်ဒုး ပှၤ လံဆူၣ်တဖုၣ်ဘၣ် ဟးက့ၤထီၣ်အလုၢ်တံၢ်ဒီး လီၤကၠီဖျါတရူလီၤလီၤ အပိာ်အလီၢ်ဘၣ်ဝံၤလီၤ အဝဲလဲၤကွၢ်လၢ်လီၤမၢ်ပုၢ် လဲၤကွၢ်ဒီးအါ မ့ၢ်နၤဒုးပှၤတဂၤဒုးဟုၣ်သးလၢ်မးမးလီၤ က့ၤပိာ်အလီၢ်ပိာ်ကွၢ် ကဟံးလၢ်ဒီးကဟံးဘၣ်ကၠီ အထံလီၤဝဲနီၤ ပရၤဝဲက့ၤလိာ်ပိာ်ကၠိဝဲဝံၤနီၤ အၢ မ့ၢ်ဂၤ ဟ့ မ့ၢ်နဟံးသးလၢ် သးဟံးဝဲလဲၣ်တဲဒၣ် ဒီးထံလီၤကၠီမၢရဲၣ်လီၤ မ့ၢ်သးက့ၤပိာ်အခံ ဒီးဒုးထံလီၤအံၤ သ့ၣ်ညါ ဒီးတသ့ၣ်ညါနီတမံၤ အါ မုၢ်ဂၤဘၣ်တဲသးမုၢ်နီၢ်နၤလီၤ နဟုၣ် အသးတဟုၣ်ဘၣ်တဲဒၣ် နဟုၣ်ဝဲတဲဒၣ် တဲတဲတနၢၤဘၣ် ထုးထီၣ်စ့သၢဘီ ဘၣ်လိာ် ပှၤလၢ်သၢခဲန့ၣ် တခဲတဘီတခဲဘီ ပူၤ တၢ်ကၢ်န့ၣ်နၤ မၤဒီးမုၢ်ဆ့ၣ်တနံၤဒီးပှၤ ကိၣ်ဒီးခံသီသၢသီ လဲၤပှ့ၤတၢ်ရ့ၣ်ဘ့ၣ် စးထီၣ်တၢ်နါလံဆူၣ်ထီလၢနီၤ ရ့ၣ်တဲဖြးကလဲာ်န့ၣ် ကၢဃာ်ဝဲ ယခိၣ်သုလၢ မၤဝဲတကဒိၣ် ခံကဒိၣ် သၢကဒိၣ် လွံၢ်ကဒိၣ်န့ၣ် ဘၣ်လၢပှၤဟးဃုပသၢသၣ်လီၤမၢ်တဂၤနၤဒီး ပူၤနၤဝဲခံကဒိၣ်သၢကဒိၣ်မ့ၢ်လီၤတၢ် မ့ၢ်လီၤတၢ်န့ၣ် ပှၤဟုၣ်သးတၢ်လီၤ ဒီးမုၢ်ဂၤနွံဒ်လဲၣ် သးတနွံတၢ်နီတမံၤနီၤ ပူၤတဲဒၣ် ဘၣ်နွံတၢ်တမံၤ မနၤသးပသၢသၣ်လီၤမၢ်ဒ်နၤလီၤန့ၣ် ခါဒ်မ့ၢ်တန့ၢ်ဘၣ်ဒုး နဘၣ်လိာ်သးဒီးလီၤ နဘၣ်လိာ်သးသၢဘီ သးမၤဟံးသၢဘီဒီး ဖိဒိၣ်ဧၢ တမ့ၢ်သးဟံးဘၣ်တဲဒၣ် နတၢ်ဒုးလဲၣ်နၤတဲဒၣ် နတဟံးဒီး လီၤမၢ်ညါဒီး မ့ၢ်ဘၣ်သးနွံတၢ်နီတမံၤဘၣ်တဲ နကလိာ်ဝဲဒီးသၢဘီ လီၤဝဲဘျီန့ၣ်ပှၤ အိၣ်စးထီၣ် တၢ်န့ၣ်ဆဲးဘၣ်လံဘ့ၣ်ဘၣ်လိာ်လၢဃိလၢဃုဘီလံ ဘျီန့ၣ်ဝဲ ဒ်ယၤဝဲ လဲၤပှ့ၤတၢ်တၢတဘ့ၣ် ထဲးတၢ်ဂုၤဝဲန့ၣ် ဘၣ်လၢပှၤလဲၤတမျးက့ၤတီစ့ခံဂၤန့ၣ် ခံကတံၤစှၤဘၣ် အက့ၤဒၢးဂီၤထံးန့ၣ်လီၤ အိၣ်ဘျီန့ၣ်ဝဲ မၤဘၣ်လီၤဘၣ် ဝဲ မၤထဲးလၢတၢ်တၢန့ၣ် အဆူၣ်ကိးလံကိးလီၤဒီး ဘၣ်ဘျီပရံးကိးဒီး တၢ်ကတူၢ်ဟဲထီၣ်နီၤ တၢ်ဆါယမၤထဲးဝဲ ကွၢ်လံ တၢ်ဆါဒီးမၤ ဘၣ်ဒီးဘိဒီး မၤဝဲက့ၤ ဆိကမိၣ်လၢပှၤထံၣ်အါကစီၤ တၢ်အုးလီၤဝဲစ့ဃီတံၤကိၢ်န့ၣ် စံၣ်ဝဲလၢကၠီယၤ စံၣ်ဝံၤတကၠိ လၢအခံဂၤဟဲကဒီး ယတဲဒၣ် ဖိဒိၣ်က့ၤက့ၤက့ၤ ပှၤကစၢ်ဟဲလူၤက့ၤအစ့လံ ဟဲလူၤက့ၤအစ့လံ ပှၤကၠီလံစ့န့ၣ် တၢ်တဲဘၣ်နၤလီၤ အဝဲတၢ်ပျံၤ အဝဲက့ၤကၠီအံၤဒီးလီၢ်ခံဒ်န့ၣ် ပိာ်မုၣ်ပှၢ်ဂၤ ကၠီထီၣ်လၢဒၢးပူၤဘျီန့ၣ် ပှၤ နီၢ်ဟဲ နီၢ်ဟဲဒီးဃဲၤ ဃဲၤဃဲၤစ့န့ၣ် ပှၤဖိ ပှၤဖိ ပှၤစ့န့ၣ်စှၤဘၣ် ပှၤတစှၤဘၣ်ဘျီန့ၣ် ပှၤဝဲ တဘျီန့ၣ် က့ၤဂီၤလၢ က့ၤဂီၤလၢတၢ်ကျၢၤဃံ က့ၤဂီၤလၢတၢ်ကျၢၤဃံဒီးဝဲ တဲဝဲဒၣ်လဲၤလီၤလၢထံနံၤတံၢ် လၢပှၤပှၤတဲဝဲ စီၤပၤမၢလီၤနၤတဂၤဒီးလံ မၢလီၤစီၤပၤအိၣ်တဂၤဒီးလံ လဲၤဝဲယၤ လဲၤလၢအအိၣ် စီၤပၤတဂၤမး တၢ်ထံၣ်ပှၤဟံၣ် ထံၣ်ပှၤခီဘၣ်ဖိခွါအိၣ်တဂၤလီၤ ဟံၣ်ပှၤခံ ဟံၣ်ပှၤဃီ ဘၣ်သးအဒဲတဂၤယ့နၤ ဘၣ်သးဒဲမုၣ်တဂၤယ့နၤ ကွဲးဒၣ်ငါန့ၣ်ဒီးပျဲတဂၤ ကွဲးယဖိခွါဃုအမါန့ၣ် လဲၤဃု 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 လဲၤ တဘၣ်ပှၤဟံၣ်ဘၣ် တဘၣ်ပှၤသံၣ်ဘီၣ်ပူၤလဲၤလဲၤလီၤ ထံၣ်ပှၤဟံၣ်ထံၣ်ပှၤဃီဘၣ် မိၢ်သးထံမၤတပ့ၢ်ဘၣ် လဲၤလီၤထံ အီထံဘျဲအီဘျီ အီတလူကိၣ် အံၤ ပှၤဒၢးဖိအိၣ်ဖျဲၣ်ပှီၢ် အဝဲကၠီအိၣ်တဂၤ ပုၢ်မုၣ်အိၣ်ဒီး ပုၢ်မုၣ်ဂၤန့ၣ် ဒိၣ်တၢ်ဂ့ၤဖဲညါတဲသ့ဘၣ် အဝဲလဲၤတဲတကိးတၢ်အိၣ်တကိး အိၣ်တကိး အိၣ်တကိး အိၣ်တကိးဝဲဒၣ်န့ၣ် ပှၤခွါတဲဒၣ်သးက့ၤကၠီ နတံၤတဲဖျၢၣ်နီၤ အလိၣ်က့ၤကၠီဝဲလၢခွါတဲဒၣ် သးဝဲတၢ်နတၢ်ဃဲၤတအ့ၣ် ကၠူကွၢ်ကျီဝဲတန့ၢ်ယဘၣ်တံၤတဲန့ၣ် အီလၢနကစၢ်န့ၣ်တဲဒၣ် အဝဲအီဝဲဒၣ်ကစၢ် အဝဲကစၢ်ဝံၤဘျီထဲဝဲန့ၣ် ကနၣ်ထဲဘၣ်ဒီးဃံအိၣ်ယ ပှၤတဲကါဒီး ကၠူကၠီယပူၤပူၤက့ၤပဲလီၤဖီ ပှၤတခိၣ်အီဒီးခါ ပှၤသးထံအါဂၤဝဲဝံၤလီၤထဲဃံထံန့ၣ် တခိၣ်အီ အီပူၤဘျဲအီတဘျီနီၤ ပှၤသ့ၣ်ခိၣ်သးထံၣ်ပိာ်မုၣ်န့ၣ်ဂၤန့ၣ် ဂ့ၤတပှၢ်လီၤနီၤ ပှၤ အဝဲတတဲပျဲဘၣ် ဖီန့ၢ်အပျဲန့ၣ် စုန့ၣ် ကၠိမ့ၢ်ကၠိ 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 လဲၤတုၤဝဲပိာ်မုၣ်ဂၤအိၣ်န့ၣ် ဆ့ၣ်နီၤဃ့အဲမ့ၢ်ဃ့အဲ ဃ့အဲမ့ၢ်ဃ့အဲ ဃ့အဲမ့ၢ် ပိာ်မုၣ်ခီတအဲၣ်တဘူၣ်ဘၣ် တၢ်လၢစီၤပၤသ့ၣ်ကညီ အဖိခွါဒီးအဲၣ်တဘူၣ်ဘၣ် ပဃ့အဲၣ် ဃ့အဲၣ် ဃ့အဲၣ်ဝဲ ဒီးအဲၣ်ဝဲနီၤ, အဲၣ်ဝဲဒီး အဲၣ်ဒၣ်ဝံၤ အဝဲဒၣ် အိၣ်ဝဲဖးယံာ်ယံာ်ဒီး အိၣ်ဝဲဘၣ်ဒီး ဒီးနပှဲၤတၢ်လံက့ၤ ဒီးပှဲၤတၢ် ကွဲးတၢ်သးအကၠီ တဲပလဲၤပိာ်ကၠိက့ၤနပုၢ်ယၤ လဲၤပိာ်ကၠိ လဲၤလဲၤလဲၤထီၣ်လၢဘၣ်လၢဖုမုၢ်မဲာ်ဒီး လံၤဖိနလဲၤလၢလဲၣ်ခီလဲၣ်တဲဒၣ်, ဝဲတဲဒၣ် သးကၠိက့ၤသးဝၤ နဝၤနတၢ်လဲၣ်, ဝၤလၢစီၤပၤဖိခွါဧၢ, လံၤဖိတဲတၢ်လၢစီၤလိၣ်စီၤပၤအံၤ မၤလိၣ်မၤအၢနၤသ့လီၤ, မုာ်တနၤဘၣ်ညါ, တမုာ်ဘၣ်က့ၤ, ဖံကလဲၤသၢနၤဒံး, လဲၤသၢလၢပစီၤပၤဒီး, လဲၤကွၢ်ဝဲအီၣ်မ့ၤဒီးပံလၢ ဒီးပူၤန့ၣ် အိၣ်လၢအပၢ်ကိးထီၣ် ဝဲတဲဒၣ် ဖိခွါတဲဒၣ်, နမါဟဲကၠိနၤလံ ထံၣ်ဒဲးဒီးသူၣ်ခုသးခုမီၢ်သးလီၤဒဲးန့ၣ်, ဝဲအိၣ်လၢဒီးပူၤဟဲတၢ်တပျဲက့ၤတၢ်ခရူတၢ်ခရူဘီလီၤ နဖးထီသွါ, နတၢ်ပိာ်မုၣ်ဟဲမၤ ဟးဂူာ်ဟးဂီၤသးမဲာ်သးနါညါတဂၤလဲၣ်ဒီး အံၤ အဝဲဒၣ်တဲ, အပၢ်တဲမ့မ့ၢ်မါ တဲလၢမါမ့ၢ်ဖိဒီးတဲလၢဖိ, တၢ်ဝဲအိၣ်တၢ်ဝဲလၢတဘၣ်မၤနီတမံၤဘၣ် အိၣ်ဒၣ်တသးဝဲအံၤ, တၢ်အိၣ်ဒီးအဝဲန့ၣ်ဝဲ ဘၣ်ညီဒီး အတကျိၤဘၣ်ယဲန့ၣ်မ့ၢ်နၤခုတကိး နဟးဒၣ်ပျဲဟးကကီအီၣ်ကကီမံကကီအက့ၤ, ခံသီသၢသီအက့ၤတဘျီ ခံသီသၢသီအက့ၤတဘျီညါန့ၣ်ဒီး, ပှၤဘျၢတကျိၤဘၣ်မါတဂၤ, အဝဲတဂၤန့ၣ် အမံၤပှၢ်မၢ တဲဒၣ်မ့ၢ်န့ၣ်တဲလၢသးမါန့ၣ် ခဲအံၤန့ၣ် လဲၤလူၤဝဲသးကထံ, ကထံကျိၤန့ၣ် ကွၢ်န့ၣ်တလၢာ်မဲာ်ကွၢ်န့ၣ်, လဲၤလူၤတဂၤလီၤ. မ့ၢ်လၢအမါတဂၤန့ၣ် မ့ၢ်ခွဲးဒီးကဲလၢန့ၣ် ခွဲး ခွဲးခွဲးဒ်န့ၣ်, မိၢ်ဒၢပၠးဟု ပဒိၣ်ဘၣ်ခိၣ်လ့ၤနါကျိၤ ပုၢ်မၤသ့ဘၣ် ခိၣ်သူလီၤခိၣ်ထးလီၤ, လီၤထဲးလီၤကၠီပုၢ် တဲလိာ်သးဒီး ဝဲပှၤကၠီဧၢ ပဘၣ်က့ၤဂၤဒီး မၤညါပှၤဟဲကဲပှၤကုၢ်ညါ ပမၤတပ့ၤလၢၤဘၣ်တဲ, ခဲအံၤဒီးပမၤတပ့ၤလၢၤဘၣ်, ပဘၣ်က့ၤဒီး တဲဒၣ် မ့ၢ်က့ၤတက့ၢ်တၢ်န့ၣ်ဘၣ်ဒီးဘူးဝဲ ဘူးထီၣ်ကဘၣ်တၢ်န့ၣ်, အလါကဘၣ်တၢ်ယက့ၤလီၤ, ဘၣ်က့ၤန့ၣ် ဘၣ်က့ၤထီၣ်ဒီးကစၢၢ်န့ၣ်ကဟံၣ်န့ၣ် အဝဲကွဲးထီၣ်သးတဲက့ၤကၠီတဲဒၣ်မ့ၢ်န့ၣ် မ့ၢ်က့ၤက့ၤတဲဒၣ် ပက့ၤက့ၤဝဲ, က့ၤထီၣ်ကၢၢ်ကဲးကဲး အုဖၢဆါဒိၣ်ထီၣ်ကဲးကဲး, ထီၣ်ကၢၢ်ကဲးကဲး အုဖၢဆါဒိၣ်ထီၣ်ကဲးကဲး, ထီၣ်ထီၣ်ထီၣ်ဒီးတၢ်လူၢ်ခိၣ်ဒီးဝဲ, ဆံးကၢဖိန့ၣ်နီၤ, ဆံးကၢတၢ်တထံၣ်သးဒီးမ့ၣ်အူတထံၣ်သးဒီးဖးဆါဘၣ်, တဘျီန့ၣ် အဝဲမၤတဘၣ်နၢ်ပူၤဒီး အပုၢ်ဒီး အသွံၣ်ခိၣ်ထီၣ်, ခိၣ်ထီၣ်တဘျီန့ၣ်ဝဲ အပုၢ်တဂၤန့ၣ်သံဝဲန့ၣ်, အဖိတဂၤန့ၣ်ပိာ်မုၣ်ယဲလီၤ, အကၢပိာ်မုၣ်ယဲလီၤ, ပှၤဝဲတဂၤန့ၣ်, ပှၤဃဲၤတအိၣ်ကွၢ်တအိၣ်ကူၣ်တဘၣ်လၢၤဘၣ်နီၤ လဲၤဘိးဝဲသ့ၣ်ဒ့ကျါန့ၣ်, ဒ်သိးပှၤဟးဘိးဝဲမ့ၣ်အူခါအံၤန့ၣ်နီၤ ဘၣ်ဒီးဒိအိၣ်ယပထံၣ်ဝဲဒိယါလၢပှဲၤနီၤ, ကွၢ်န့ၢ်နူၤန့ၣ် ကွၢ်န့ၢ်ကွၢ်ဖိနီၢ်ကနၤ ဂူၤလဲၤလူလၢအကိးန့ၣ် ခူၣ်လံလူအူထူ ခုၣ်ခုၣ်လံလူအူထူ, တကဲထီၣ်တဘျီဘၣ် ကံကိၢ်လူၤကၢကိၢ်လူၤ အပျါအပျါ, န့ၣ်ကိၢ်လိလိတၢ်ဘျုးတၢ်, ဆိပိာ်ဒီးကဲထီၣ်ကဲးတလၢကဲထီၣ်စၢၤလီၤ တ့မုၢ်စၢၤလီၤ ကိးဝဲအိၣ်ကိးဒီး ဒုးကသါယၤဖုန့ၣ်ဒီးနီၤ, ဒုးကသါဝဲလဲၤမၤန့ၢ်ထံန့ၣ်, လဲၤကွၢ်ထံန့ၣ် ယီၢ်ကါန့ၣ် တဃဲၤတအိၣ်ကွၢ်တအိၣ် ယီၢ်ကါန့ၣ် ဝဲန့ၣ် ဝဲလိၤဝဲလၢဘၣ်အီထံချီကိၢ်မးနီၤ ဒုးအီတုၤထီကျိ အကၢဝဲယဲလီၤ လၢညါန့ၣ် အကုပၠးဒီးလၢန့ၣ် ပှၤပိာ်ဆံး, ပှၤအိၣ်ဒီးလၢ ပှၤကိးလၢကံလၢ မကုလီၤဟ့ၣ်အဝဲလၢ ကံလၢဟ့ၣ်ဝဲ ကလၢအိၣ်ဝဲပှၢ်တဘျီန့ၣ်ကိးညံ မ့ၢ်တလၢမ့ၢ်ဒီးအိၣ်ဝဲအနံၤအါသီအါဘျီန့ၣ် ဖံဟးထီၣ်ကဲဒီးက့ၤနၤ ကၠီတဲဒၣ်ပက့ၤ က့ၤ က့ၤတုၤလၢအဒၢးန့ၣ် က့ၤလၢအဒၢးဒီးဝဲ တဘျီန့ၣ် လိၣ်ထီၣ်သးန့ၣ်ယါ အပုၢ်တဂၤသံလံန့ၣ် လိၣ်ထီၣ်သးလၢမုၣ်ကနီၤယဲ အဖိဒိၣ်တဂၤန့ၣ် လိၣ်ထီၣ်သးမုၣ်ကနီၤကဲဒီးမုၣ်ကနီၤအိၣ်ခံဂၤ အဝဲ အဝၤဃီန့ၣ် တဘျီန့ၣ် တုၤလၢအမါက့ၤတဘျီန့ၣ် တၢ်တယုၢ်အသးန့ၣ်ယါ ဟီၣ်သံယီၤသံအမဲာ်ညိးအနါညိးဖဲညါ အဝၤ အပၢ်တဲဒီး မ့ၢ်ဝဲလဲၣ် မါဟဲတုၤဒီး မ့ၢ်မါဒီးတဲလၢမါ မ့ၢ်ဖိဒီးတဲတဖိ တၢ်တဲနၤကီဒီး နတမ့ၢ်နီၢ်ဂၤခဲအံၤ နဟီၣ်သံယီၤသံတဘၣ်ဟီၣ်ဘၣ် ပၢ်ထီၣ်ဝဲထံတၢ်လၢက့ၤလီၤတဲာ်ပၢ်အိၣ်တဘၣ်သ့ၣ် အပျဲလဲၤလဲၤမူၤထီၣ်ဟးက့ၤဒီးဝံသ့ၣ်ဝဲ ဟးထီၣ်တုၤ ပၢ်ထီၣ်ဒီးပျဲတဂၤလီၤတဲာ်တဂၤသၢပျၢ်ဒံး လီၤတဲာ်တဂၤသၢပျၢ်ဘျီပၢ်ဘၣ်ဘၣ်ဘၣ် တဲတၢ်ခါအံၤမါလဲၤကၠိန့ၢ်က့ၤ ကၠိန့ၢ်က့ၤမ့ၢ်တဟးက့ၤဘၣ်န့ၣ် ဝ့ၢ်တဖျၢၣ်န့ၣ်တဘၣ်ကထီၣ်အပူၤလၢၤဘၣ်. ဝဲလဲၤနၤ လဲၤဒီးပျဲက့ၤန့ၣ် လဲၤခီသ့ၣ်ခိၣ် အသ့ၣ်ခိၣ်န့ၣ် လဲၤခီခီဟီၣ်ခီခီ လဲၤခီခီဟီၣ်ခီခီ ဆီလီၤဒီးမဲာ်ထံ ထံၣ်ဒီးလၢ အမါဆံးကၢဖိလၢ ယၤလၢဘီန့ၣ် တဲဒၣ် သးမါသံလံ ကွၢ်ကွၢ်သွံၣ်လီၤသွံၣ်လီၤဖဲန့ၣ် တမ့ၢ်ကဲထီၣ်တကဲဒီးမါ အဝဲမၤန့ၢ်မ့ၣ်အူလၢလဲၣ် တဲဒၣ် တ တဘျီန့ၣ် အဝဲလဲၤလဲၤလဲၤ တၢ်အဒၢးတၢ်အိၣ် တၢ်ကၠိခိၣ်ကီၢ်ကၠိဖျါယံမး, အပျဲၢ်ဂၤမ့ၢ်ကျ့ၣ်ဒီးလၢဒၢးဖျၢၣ်န့ၣ် အံၤအံၤ, ကွၢ်ကွၢ် အိၣ်နၤ မုၢ်နီၢ်ခံဂၤနၤ လ့ဘဲအဲၣ်အဲၣ်, အတဲသ့ၣ်ခိၣ် ဃီတဂ့ၤ တဲတၢ်နကွၢ်နမၤအိၣ်လၢန့ၣ်, အဝဲ နဖိမုၣ်ငဲ ကိးယသးလၢမးနီၤ, ကိးသးလၢမး, ဒီပုၢ်ဝဲၢ်ခံဂၤ, ဝဲလဲၤဃ့အဲၣ်ဒီးဝဲနၤ လဲၤတၢ်မၤဆါသးဝဲန့ၣ် ပှၤအဲၣ်ဝဲလဲၣ်နီၤ, လဲၤဃ့အဲၣ်, ဃ့အဲၣ်, ဃ့အဲၣ် ဃ့အဲၣ်ဝဲဒၣ်န့ၣ်, ပှၤဂၤတၢ်အဲၣ်ဒီးနၤ, ပှၤ တၢ်လၢကၠီလိၣ်ကၠီပၤဒုး မၤညါဒုးအဲၣ်နၤလၢၤဘၣ် တဲဒၣ်, အဝဲတကိးန့ၣ် လၢအဝဲဂၤတဲတၢ်မ့ၢ်အဲၣ်တဲဝဲ, ဃ့အဲၣ် ဃ့အဲၣ် အိၣ်တၢ်တအဲၣ်လၢၤဘၣ်နီၤ, တအဲၣ်လၢၤဘၣ်ဘျီမၤတဘၣ်ဘၣ်, က့ၤသ့ၣ်ခိၣ်တဲ, က့ၤလၢပိာ်ခွါ ဃ့အဲၣ်မၤတအဲၣ်လိၣ်ဘၣ်နၤ, ကစၢၢ်သံလီၤသးလၢကျဲဒဲးဝံၤလဲၣ်တဲ, အပျဲၢ်တဲနၢ်ဘၣ်ယဲၢ်, အကပျဲၢ်န့ၣ်သံဘူးဧါ, သးသံဘူး အါ မ့ၢ်သးဖဲန့ၣ် ကိးထံၣ် တဲဒၣ်ဘၣ်ကိၢ်ဘၣ်, တၢ်သ့ၣ်ဒူကူညိနီၤ, ကၠိဝဲပျံၤတဘိန့ၣ် တဝီထီၣ်ဝဲအပျဲၢ်ကိးယုၢ်ဘိ, တဝံၤဒီးဝဲပဲတၢ်ဖးလၢန့ၣ်ဘၣ်န့ၣ်, ဒီးတဝီထီၣ်န့ၣ် ညိလီၤလီၤနီၤ, အပျဲၢ်ကကွၢ်ဒီး အသ့ၣ်ခိၣ်ထံၣ်ဘၣ်တဝီထီၣ်ဝဲဒီး အပျဲၢ်ဘၣ်လီၤဝဲ ကိးယုၢ်ပူၤထုးဟိထီၣ်ဝဲယၤနီၤ, တၢ်လီၤန့ၣ် အဝဲ ထုးလဲၤလၢအပူၤသ့ၣ်ခိၣ်ခီၣ်တုၤလၢၤဘၣ်ဒီး အ့ၣ်လီၤကျဲၤဆံၣ်လီၤလဲၤယၤဘၣ်တဲဘၣ်, လဲၤဝံၤလီၤသညါပာ်တၢ်လီၤန့ၣ် ထုးတၢ်ပှဲၤဝဲထုးတဘုတဘုတဘု, ပှၤက့ၤတုၤ တ့ၢ်လၢစီၤပၤဝ့ၢ်ဝံၤနီၤ သံန့ၣ်, ပကစၢ်စီၤပၤဧၢ, နဖိခွါဒီးသးဖးဒိၣ်ဒီး သးတဲအီၤလံ, မၤသံလီၤသးတဂ့ၤ, သးကညါလဲၤလိာ်သးကညါန့ၢ်ဘၣ် မ့ၢ်ကလဲၤကိၢ်သံပှၤလီၤ, သးကညါမးတန့ၢ်ဘၣ် ဝဲဒုးကမၤမ့ၢ်ကမၤလီၤ, ကမၤမ့ၢ်ကမၤလီၤ, ပှၤမၤတဘၣ်ဘၣ်ခါန့ၣ် သးတဲဘၣ်အၢ တၢ်ဖိခွါဂၤသံဒ်နၤ တဲဘၣ်သးန့ၣ် ဘူၣ်ဒိၣ်လံခါန့ၣ် အဝဲတ့ထီၣ်ဒီးတၢ်ဘူၣ်ဒီးတၢ်ဘါဒီးသတူၢ်ဒီးတခါမဒုနၤ, လဲၤမၤဘူၣ်ထီၣ်က့ၤဝဲဒီး တၢ်ကျါန့ၣ် လဲၤမၤဘူၣ်ထီၣ် ကိးလီၤဝဲဒီးသးတၢ်သီခါလဲၤထူပာ်ဝဲ, ယဒုးနဲၣ်မုၢ်ကျဲဘၣ်ဘၣ်မ့မ့ၢ်တဘျီန့ၣ်, ဝံၤလၢလံတဲ က့ၤလၢအဝ့ၢ်, ခါန့ၣ် နတဲဘၣ်သးဝံၤလံ သးကဟ့ၣ်ဝံနၤလၢစ့ဒုးဆၢဝံလီၤ က့ၤလၢနဟံၣ်နဃီန့ၣ်, အဝဲဝံဝဲဆၢဝံန့ၣ် ဝံဆၢဝံဘျီန့ၣ်, အဖိခွါတၢ်သံဒ်သိးလၢမၤဘူၣ်ထီၣ်ဝံလီၤ ဝဲဒီးဝံထီၣ်စ့ဒ်န့ၣ်, တံၤခိၣ်ဒုး ဝံတဖျၢၣ်ဘၣ်တၢ်သးတဟဲလၢၤဘၣ် လၢခံတဲတၢ်သးဟဲတဘျီလီၤ, သ့ၣ်ခိၣ်တဲတဟဲတဘျီတလိၣ်ဘၣ် န့ၣ်တဝံချၢတဲဒၣ် ဆၢဝံက့ၤဝဲဒၣ်န့ၣ်, မၤတၢ်ဝံထီၣ်စ့ဒုးဝဲဒီးကတၢၢ်မ့ၢ်ကလီၤဝဲ မ့ၢ်လၢကၠီၤန့ၣ် မုၢ်တံၤစံးခးဖျၢၣ်ထံၣ်ဘၣ်ဒီး